မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ် 1 သီ 2021, ဒီးပကမၤလိသကိးလံာ်ဝံယၡါယၤအဆၢဒိၣ် 1 အဆၢဖိ 1 တုၤလၢ 31 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမ့ၢ်တတုၤထီၣ်တထီၣ်ဘး တလၢတပှဲၤတကူၣ်သ့တသးဖးတသးဆးထဲအံၤထဲန့ၣ်ဘၣ်ဆၣ်က့န့ၣ်ဒီး, ပအိၣ်ဒီးတၢ်ခွဲးတၢ်ယာ် ဒီးတၢ်ဆၢကတီၢ်လၢပကမၤလိဘၣ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤ, တၢ်ဘျုးဒိၣ်မးလီၤ. လၢတၢ်န့ၣ်အဃိ ကစၢ်ယွၤဧၢ, ဆိၣ်ဂ့ၤက့ၤပှၤလၢကတီၢ်ဒီးနၣ်ရံၣ်လၢပတၢ်မၤလိလံာ်ဝံယၡါယၤအပူၤန့ၣ်ဒီး, ပကသ့နၢ်ပၢၢ်အါထီၣ်ယွၤအတၢ်ဘၣ်အသး ပကိာ်မူလၢယွၤအတၢ်စီတၢ်ဆှံ, ယွၤအတၢ်ဂ့ၤတၢ်ဝါတၢ်တီတၢ်လိၤအပူၤ ကသ့ဒၣ်ဝဲမၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လါယူၤလံတခီဒီးယၤ လါ August 2 လါအံၤဒုဒီး ပကဘၣ်မၤလိသကိး ဝံယၡါယၤတဘ့ၣ်အံၤလီၤ. ဝံယၡါယၤန့ၣ်န့ၣ် မ့ၢ်ဝံဖးဒိၣ်တဂၤ လၢအဝဲကတိၤတၢ်န့ၣ် cover ဝဲဒၣ် လံာ်စီဆှံအလီၢ်လံၤ ဒီးလံာ်စီဆှံအသီတကတြူၢ်အံၤန့ၣ်လီၤ. လံာ်စီဆှံအသီတကတြူၢ်န့ၣ် ကတိၤက့ၤဝံယၡါယၤ ဟံးန့ၢ်က့ၤဝံယၡါယၤအတၢ်ကတိၤအဘျီ 50 ညါလီၤ. ဝံယၡါယၤန့ၣ် မၤတၢ်ယံာ်ဝဲဒၣ် 59 နံၣ် လၢချါခါနး 740 တုၤချါခါနး 681 လီၤ. ဝံယၡါယၤအခီပညီ အမံၤအခီပညီန့ၣ်မ့ၢ်ဝဲဒၣ် Yahweh is salvation လီၤ. တၢ်လၢယွၤန့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤပူၤလီၤ. ဝံယၡါယၤန့ၣ်န့ၣ် အဝဲဒိၣ်ထီၣ်ဝဲဒၣ်လၢ ပှၤထူးပှၤတီၤဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်, ဒီးလၢပဒိၣ်ပပှၢ် အစီၤလိၤစီၤပၤဒူၣ်ဖိထၢဖိသ့ၣ်တဖၣ်အသိးအကျါလီၤ. ဒိၣ်ထီၣ်ဘၣ်ဝဲဒၣ်လၢ royal family အညါပူၤလီၤ. အဝဲဒၣ်အိၣ်ဝဲဒၣ်လၢ ဝ့ၢ်ယရူၤၡလ့ၣ်အပူၤ, ဒီးအဝဲကတိၤတၢ်ဘၣ်ဃးဒီးယူဒၤဒီးယရူၤၡလ့ၣ်အဂ့ၢ်လီၤ. ဒီးအဝဲဒၣ်ဘၣ်တၢ်မၤသံအီၤ အခီပညီန့ၣ်န့ၣ် အဝဲမၤတၢ်သးခုကစီၣ်ဝံၤဒီး အဝဲဒၣ်ဘၣ်တၢ်ဘူၣ်ထီၣ် တၢ်စံၣ်စိၤတဲစိၤန့ၣ် တဲဒၣ်လၢ အဝဲဒၣ်ဘၣ်တၢ်ဘူၣ်တဲာ်ကွံာ်အီၤဒီး ဘၣ်တၢ်မၤသံအီၤလီၤ. ဘၣ်တၢ်ဘူၣ်အီၤလၢ လွး, ဘၣ်တၢ်ဘူၣ်အီၤလၢလွး, ဘၣ်တၢ်ဘူၣ်ကမူၣ်အီၤလၢလွးဒီး အဝဲဒၣ်ဘၣ်တၢ်မၤသံအီၤလီၤ. အဝဲမ့ၢ်ဝံတဂၤလၢအကလုၢ်တီဒီးကစၢ်ယွၤအံၤန့ၣ်လီၤ. ဝံယၡါယၤဒုဒီးအဝဲမ့ၢ်ဝံဖးဒိၣ်တဂၤ, ယၡါယၤ, ယံးရမံယၤ, ဝံယဃ့းစက့လး, အဝဲမ့ၢ်ဝံဖးဒိၣ်တဖၣ်, ဒီးဝံအဂၤယဲန့ၣ် ပတဲလၢမ့ၢ်ဝံဖိသ့ၣ်တဖၣ်လီၤ. ဒၤနံးယ့လး, ဟိၤၡ့, ယိၤအ့လး, ဧၤမိၣ်, အိၤဘဒယၤ, ယိၤနါ, မံကၤ, နၤဟူၣ်, ဃဘးကူး, ဃးကဲ, စကၤရယၤ, မၤလကံယဲန့ၣ်, အဝဲန့ၣ်မ့ၢ်ဝံဖိသ့ၣ်တဖၣ်, ဝံဖိန့ၣ်အိၣ် 15 ဂၤ ဒီးဝံဖးဒိၣ်န့ၣ်အိၣ်ဝဲဒၣ်သၢဂၤအံၤန့ၣ်လီၤ. ဝံယၡါယၤအဝဲကတိၤတၢ်ဖဲစီၤပၤအူးစံယၤအဆၢကတီၢ်, ဒီးအဝဲမ့ၢ်စီၤပၤလၢအဂ့ၤတဂၤလီၤ. ဘၣ်ဆၣ်က့န့ၣ်ဒီး မ့ၢ်လၢအဝဲလဲၤနုာ်ဝဲဒၣ်လၢတၢ်လီၢ်စီဆှံ ထဲဒၣ်ပှၤလုၢ်တၢ်အဒိၣ်ဝဲဘၣ်လဲၤနုာ်ဝဲန့ၣ် အဝဲလဲၤနုာ်ကဲထီၣ်ပှၤလၢအလိၣ်တဂ့ၤတဂၤလီၤ. အဝဲကတိၤတၢ်ဖဲစီၤယိၤသးအဆၢကတီၢ်, ဒီးစီၤအူးစံယၤအဖိခွါစီၤယိၤသးလီၤ. မ့ၢ်စီၤပၤလၢအဂ့ၤတဂၤလီၤ. စီၤယိၤသးအဖိခွါစီၤအၤဃးန့ၣ် အဝဲစီၤပၤန့ၣ်ဒ်ဒီးတဂ့ၤ, စီၤပၤန့ၣ်အၢ, ဒီးစီၤပၤဃံးစကံယၤ အဝဲမ့ၢ်စီၤပၤလၢအဂ့ၤတဂၤလီၤ. အဝဲဒၣ်ဃ့ကညးကစၢ်ယွၤဒီးဘၣ်တၢ်မၤထီထီၣ်အတၢ်အိၣ်မူ, ဒီးလၢခံန့ၣ်န့ၣ် ဝံယၡါယၤကတိၤတၢ်လၢစီၤမနၤၡ့, စီၤပၤစီၤမနၤၡ့ဒ်ဒီး အဝဲမ့ၢ်စီၤပၤလၢအတဂ့ၤတဂၤအံၤန့ၣ်လီၤ. ဝံယၡါယၤန့ၣ်န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ် 66 ဘ့ၣ်, ဒီးနမ့ၢ်ထိၣ်သတြီၤကွၢ်က့ၤအီၤလၢ J. Vernon McGee တဲ နထိၣ်သတြီၤကွၢ်ဒ်လံာ်စီဆှံဒီတဘ့ၣ်ညါစ့ၢ်ကီးန့ၣ် အိၣ် 66 ဘ့ၣ်. ဝံယၡါယၤန့ၣ် အိၣ်ဝဲဒၣ် 66 ဆၢဒိၣ်, ဒီးအဆၢဒိၣ် 1 ပလၢအဆၢဖိ 39 အဝဲန့ၣ် လံာ်စီဆှံအလီၢ်လံၤတကတြူၢ် 39 ဘ့ၣ်န့ၣ် အဝဲဘၣ်ဃးဒီး လံာ်စီဆှံအလီၢ်လံၤတကတြူၢ်ဒီးဝံစ့ၢ်ကီးန့ၣ် ကတိၤတၢ်အဆၢဒိၣ် 1 ပလၢ 39 န့ၣ် ဘၣ်ဃးဒီး အခီပညီန့ၣ်န့ၣ် တၢ်သိၣ်တၢ်သီဒီးလံာ်စီဆှံအလီၢ်လံၤတကတြူာ်အဂ့ၢ်, ဒီးအဆၢဖိ 40 ဒီးပတုၤလၢ 66 န့ၣ် ဘၣ်ဃးဒီး တၢ်လံာ်စီဆှံအသီတကတြူာ်အဂ့ၢ် အဆၢဒိၣ် 40 ညါပူၤ တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢန့ၣ် အဝဲ လီၤပလီၢ်လိာ်သးဒီးလံာ်မးသဲအဆၢဒိၣ် အတၢ်ကတိၤဆၢ တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢ ပီၢ်ယၢ်လီၤက့ၤသုတၢ်မၤလိက့ၤ ကျဲမုၢ်ကျဲဘိတဖၣ် အဝဲစ့ၢ်ကီးန့ၣ် ဝံယၡါယၤအဆၢဒိၣ် 40. အဃိသတးန့ၣ်န့ၣ်ဒီး တၢ်လၢဝံတဂၤကတိၤတၢ်ဆၢန့ၣ်န့ၣ် လၢထီၣ်ပှဲၤထီၣ်ဝဲဒၣ် လၢအနံၣ် 600 အနံၣ် 700 န့ၣ်ဒီး လၢထီၣ်ပှဲၤထီၣ်က့ၤဝဲဒၣ်လၢ လံာ်စီဆှံအသီတကတြူာ်အတၢ်မၤအသးသ့ၣ်တဖၣ်အံၤန့ၣ်လီၤ. အဝဲပမ့ၢ်ထိၣ်သတြီၤ ဒီးပထံၣ်ဘၣ်အီၤဒ်န့ၣ်အသိးလီၤ. ဒီးဝံယၡါယၤ အဆၢဒိၣ် 1 န့ၣ်ဒီး ခဲအံၤပကလဲၤဆူဝံယၡါယၤအဆၢဒိၣ် 1 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဒဲးဘးဒိးစံၣ်ညီၣ်ဖီခိၣ်, ယွၤမၤကဆှီထီၣ်က့ၤအိၣ် ခီဖျိန့ၣ် ပှၤအံၣ်စရ့လးဖိဆၢ ယူဒၤ ဒီးယရူၤၡလ့ၣ် ပှၤအံၣ်စရ့လးဖိဆၢ အတၢ်အိၣ်မူန့ၣ် အိၣ်မူဝဲဒၣ်လၢတၢ်အၢတၢ်သီတၢ်ဒဲးဘး သူၣ်ပ့ၤနီၣ်သးပ့ၤနီၣ်ကွံာ်ကစၢ်ယွၤ. အဃိသတးန့ၣ်ဒီး ပတဲလၢ ဒဲးဘးဒိးတၢ်စံၣ်ညီၣ် ကဘၣ်ဒိးတၢ်စံၣ်ညီၣ်လီၤ. ဘၣ်ဆၣ်က့လၢတၢ်သ့ၣ်တဖၣ်ခဲလၢာ်အဖီခိၣ်န့ၣ် ယွၤကမၤကဆှီထီၣ်က့ၤ ယွၤကသးအိၣ် ယွၤကမၤဂ့ၤမၤဘျုးက့ၤအီၤလီၤ. အဃိသတးဒီးပတဲလၢ ဝံယၡါယၤအဆၢဒိၣ် 1 န့ၣ် ဒဲးဘးဒိးစံၣ်ညီၣ်ဖီခိၣ်, ယွၤမၤကဆှီထီၣ်က့ၤအိၣ် ပတၢ်အိၣ်မူ ပအိၣ်မူလၢတၢ်အၢတၢ်သီတၢ်ဒဲး တၢ်ဒဲးဘးတၢ်တလၢတပှဲၤပူၤ ဘၣ်ဆၣ်က့လၢတၢ်ခဲလၢာ်အဖီခိၣ်န့ၣ်န့ၣ် အခီပညီန့ၣ် ကစၢ်ယွၤန့ၣ်န့ၣ် အသးအိၣ်လၢကမၤကဆှီထီၣ်က့ၤပှၤ ကမၤဂ့ၤထီၣ်က့ၤပှၤ ကမၤလၢထီၣ်ပှဲၤထီၣ်က့ၤပတၢ်အိၣ်မူအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 18 လီၤ. ဟဲမၢ်, ယွၤစံးဝဲဒၣ်, စံးကတိၤလိာ်သကိးပသးတက့ၢ်. သုတၢ်ဒဲးဘးမ့ၢ်ဒ်တၢ်ဂီၤကယဲၢ်အသိးဘၣ်ဆၣ်ဒီး ကဝါထီၣ်ဝဲဒ်မူခိၣ်အဖီအသိးန့ၣ်လီၤ. မ့ၢ်ဂီၤဒ်တၢ်ဂီၤဆူၣ်ကလးအသိးဘၣ်ဆၣ်ဒီး ကမၤသးဒ်သိဆူၣ်အသိးန့ၣ်လီၤ. ခီပညီန့ၣ် ပတၢ်အိၣ်မူတလၢတပှဲၤဘၣ်. မ့ၢ်ဂီၤ ပတၢ်ဒဲးဘးဆၢန့ၣ်ဂီၤ ဒ်ကယဲၢ်တၢ်ဂီၤအသိးဘၣ်ဆၣ် အဝဲကဝါထီၣ်ဝဲလၢ ဂီၤဆူၣ်ကလးဘၣ်ဆၣ်က့ ကမၤသးဒ်သိဆူၣ်အသိးန့ၣ်လီၤ. အဃိသတးန့ၣ် ကစၢ်ယွၤအသးအိၣ်ဘၣ်က့ၤဝဲဒၣ် အပှၤဃုထၢဖိသ့ၣ်တဖၣ်, ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ် ကဘှီလိာ်က့ၤအတၢ်အိၣ်မူ ကမၤဂ့ၤက့ၤအတၢ်အိၣ်မူအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ် မုၢ်မဆါတနံၤညါန့ၣ် ပအိၣ်ဒီး ICJ န့ၣ် International Court of Justice အဝဲန့ၣ်န့ၣ် ကိးဝဲဒၣ် ပှၤလၢ ပှၤတီၢ်လီၤလၢအမၤအၢမၤသီတၢ်သ့ၣ်တဖၣ်န့ၣ် ကဘၣ်တၢ်နၢ်ဟူအဂ့ၢ် ကဘၣ်တၢ်စံၣ်ညီၣ်ပီတ့အဂ့ၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး အခဲအံၤစ့ၢ်ကီးန့ၣ်ဒီး ပှၤအံၣ်စရ့လးဖိဆၢန့ၣ်န့ၣ် အတၢ်အိၣ်မူန့ၣ် ကဟဲထီၣ်ဆူယွၤအမဲာ်ညါဒီးကစၢ်ယွၤ ကစံၣ်ညီၣ်ဝဲဒၣ်သ့ၣ်တဖၣ်လီၤ. အဃိသတးန့ၣ်ဒီး အဆၢဖိ 1 ဒီးအဆၢဖိ 2 န့ၣ် စံးဝဲဒၣ် စီၤအၤမိၣ်ဖိခွါစီၤယၡါယၤအတၢ်ထံၣ်တၢ် လၢတၢ်ထံၣ်ဘၣ်ဃးဒီးယူဒၤယရူၤၡလ့ၣ်အကျိၤလၢ ယူဒၤအစီၤပၤ စီၤအူစံယၤ, စီၤယိၤသး, စီၤအၤဃး, ဒီးစီၤဃံးစကံယၤ, ဒီးစီၤယိၤနၤသၣ်အိၣ်ဒံးနီၤ အနံၤတဖၣ်အတီၢ်ပူၤလီၤ. ကနၣ်တက့ၢ် မူခိၣ်, ဒိကနၣ်တက့ၢ် ဟီၣ်ခိၣ်ဧၢ, အဂ့ၢ်ဒ်အံၤ, ယွၤကတိၤတၢ်လီၤ. ယလုၢ်ဒုးဒိၣ်ထီၣ်ဖိတဖၣ် ဒီးအဝဲသ့ၣ်ပူထီၣ်ယၤလီၤ. အခီပညီန့ၣ် ကစၢ်ယွၤ ပှၤလၢအမၤအၢမၤသီတၢ်သ့ၣ်တဖၣ်န့ၣ် ကစၢ်ယွၤအိၣ်ဒီး court of justice လၢကစၢ်ယွၤကစံၣ်ညီၣ်က့ၤ အဃိသတးန့ၣ် ကစၢ်ယွၤန့ၣ်ကွဲက့ၤဝဲဒၣ် ကယဲၢ်မ့ၢ်မူခိၣ်ဟီၣ်ခိၣ်အစုတၢ်ဘၣ်တ့ခဲလၢာ်ခဲဆ့ဟဲက့ၤ, အခဲပှၤလၢအမၤအၢမၤသီလဲၤသဒၣ်ပူထီၣ်ယၤယဲန့ၣ် ယကစံၣ်ညီၣ်က့ၤအီၤ အဝဲသုမ့ၢ်တၢ်အုၣ်သး. အဃိသတးန့ၣ် ပှၤကညီမၤတၢ်ဂ့ၤဧါ မၤတၢ်အၢဧါန့ၣ် အဝဲအိၣ်ဖျါထီၣ်က့ၤလၢတၢ်ဘၣ်တ့သ့ၣ်တဖၣ် လၢမူခိၣ်ဟီၣ်ခိၣ်အဖီခိၣ်လီၤ. အခီပညီန့ၣ်န့ၣ် မူခိၣ်တဘၣ်လီၢ်ဘၣ်စး ဟီၣ်ခိၣ်တဟ့ၣ်ထီၣ်တၢ်သူတၢ်သၣ် တၢ်တီတၢ်လိၤတၢ်ယဲတအိၣ်ထီၣ်လၢဟီၣ်ခိၣ်ချၢဝဲန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤန့ၣ် ကကိးဝဲဒၣ် ကနၣ်တက့ၢ် မူခိၣ်, ဒိကနၣ်တက့ၢ် ဟီၣ်ခိၣ်, အဂ့ၢ်ဒ်အံၤ, ယွၤကတိၤတၢ်လီၤ. ယွၤကတိၤတၢ် ဒီးယွၤကစံၣ်ညီၣ်တၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဂီၤဖံးကစၢ်န့ၣ်သ့ၣ်ညါ, ဂီၢ်မုၢ်ဝံဃၢဒဲးဘးအါ, ဂီၢ်မုၢ်ဝံဃၢ ဂီၤဖံးကစၢ်န့ၣ်သ့ၣ်ညါ. ဂီၤဖံယဲန့ၣ် အိၣ်မူဒၣ်အ့စ့စ့လီၤ, အိၣ်မူဒၣ်ဖုဖံညီညီလီၤ. ခီပညီပှၤမ့ၢ်မၢပှၤဒီးပမၤ အိၣ်ဘှံးလီၤ, ကစၢ်ဒုးအီၣ်ပှၤဒီးဒုးအီၣ်လီၤ. သ့ၣ်ညါက့ၤအကစၢ် ဒီးအီၣ်ဆၣ်အကျိာ်န့ၣ်သ့ၣ်ညါဝဲ. ပှၤဂီၢ်မုၢ်အံၤန့ၣ် ဝံဃၢဝဲလၢအတၢ်ဒဲးဘးအါအံၤန့ၣ်လီၤ. ပှၤဂီၢ်မုၢ်ဒ်ဒီး တၢ်အိၣ်မူတမ့ၢ်တၢ်လၢအညီဘၣ်လီၤ. ဘၣ်မနုၤအဃိသတးန့ၣ် အတၢ်ဒဲးဘးန့ၣ် ဝံဃၢက့ၤဝဲဒၣ်လီၤ. ဝံယၡါယၤ အတၢ်ထံၣ်န့ၣ်လီၤ. အခီပညီန့ၣ် အိၣ်ဒီးအ vision လၢအတၢ်ထံၣ်ညါပူၤန့ၣ် အဝဲဒၣ်မၤဝဲဒၣ် prophecy အခီပညီတဲတၢ်ဆူမဲာ်ညါလၢဝ့တၢ်ကတိၤ ဝံအတၢ်ကတိၤဆၢန့ၣ်န့ၣ် အဝဲဒၣ်ကတဲဆူညါဒီးတၢ်တနီၤနီၤန့ၣ်ကဂ့ၤဝဲ, တၢ်တနီၤနီၤန့ၣ်ကအၢဝဲလီၤ. တၢ်လၢဝံတခီဒီးသ့ၣ်, တၢ်လၢဝံတခီဒီးသ့ၣ်ခံမံၤန့ၣ်န့ၣ် ဂ့ၤဒၣ်လၢဒၣ်ဆူညါအဂီၢ်လီၤ. အခဲအံၤမ့ၢ်ကတိၤတၢ်န့ၣ် တမ့ၢ်ပှၤကစၢ်, သ့ၣ်စၢ်နမ့ၢ်သူၣ်လီၤခဲအံၤန့ၣ်ဒီး ခီပညီနကဘၣ်မၤန့ၢ်အလီၢ်တၢ်တဘျီဃီဒီး တမ့ၢ်နကအီၣ်ဘၣ်အသးခဲအံၤဒီး ဝံစၢ်မ့ၢ်ကတိၤတၢ်န့ၣ် ပှၤတစၢ်, ပှၤတအဲၣ်ဒိးဒိကနၣ် ဝံကတိၤတၢ်တီတီလိၤလိၤ ဒ်န့ၣ်စ့ၢ် နတဘၣ်ဘျုးအခဲအံၤဘၣ်, နမ့ၢ်ဃၣ်ကဒါက့ၤဒ်ဒီး နကဘၣ်ဘျုး. တၢ်လၢဝံဒီးသ့ၣ်န့ၣ်ဒီး အဘျုးအိၣ်ဒၣ်လၢဒၣ်ဆူညါအဂီၢ်အံၤန့ၣ်လီၤ. အဝဲတဲဒၣ်လၢအဆၢဖိ 1 ပလၢ ဖိမုၣ် 10 တဖၣ်န့ၣ်လီၤ. ဂီၤဘူၣ်ဂီၤဖံးသ့ၣ်ညါအကစၢ်, ဒီးကသ့ၣ်နီၣ်အကစၢ်ဒုးအီၣ်ဆၣ်အကျိာ်လီၤ. အံၣ်စရ့လးတသ့ၣ်ညါဘၣ်. မ့ၢ်ပှၤဂီၢ်မုၢ်တဆိကမိၣ်ဘၣ်ဝဲဘၣ်အါလၢ်. ပှၤတၢ်ဒဲးဘးဖိတကလုာ် ပှၤဂံၢ်ဃၢဒီးတၢ်အၢ ပှၤမၤတၢ်အၢဖိအချံအသၣ်, ဖိတဖၣ်လၢအမၤဘၣ်အၢလီၤအသးလဲၤသဒၣ်ယွၤလံ. မၤတရီတပါအခီပညီန့ၣ် ဝံဃၢလၢတၢ်ဒဲးဘး. ကစၢ်သးဘိယ့ၣ်ၡူးခရံာ်တဲဒၣ်ပှၤလၢ တၢ်ဝံတၢ်ယိးသ့ၣ်ဧၢ, ဟဲဆူယအိၣ်တက့ၢ်. အဃိပဝံဃၢလၢတၢ်ဒဲးဘး, တၢ်ဒဲးဘးမနုၤဆဲလဲၣ်န့ၣ်န့ၣ် မ့ၢ်ဒၣ်လၢဒၣ်ထံကီၢ်မၤတၢ်အၢတၢ်သီ, ပှၤကလုာ်တဖၣ်မၤတၢ်အၢတၢ်သီ, ဒီးဖဲအံၤန့ၣ် ဝံဃၢလၢပှၤမၤအၢအချံအသၣ်, တၢ်အၢအချံအသၣ်ဆဲန့ၣ်အိၣ် ဖိတဖၣ်လၢအမၤဘၣ်အၢလီၤအသး, ပအဲၣ်ဒိးမၤတၢ်အၢတၢ်သီတၢ်ဒဲး, အဝံပဝံဃၢလၢ တၢ်အၢတၢ်သီတၢ်ဒဲးဘးအချံအသၣ် မၤအၢလီၤအသး မၤတရီတပါကစၢ်ယွၤ, ဒီးအဆၢဖိ 9 န့ၣ်န့ၣ် အဆၢဖိ 5 န့ၣ်န့ၣ် သုပူထီၣ်ဒံး ဒီးဘၣ်တၢ်တီၢ်သုဘၣ်မနုၤလဲၣ်. ခီပညီန့ၣ်န့ၣ် အခိၣ်အသးန့ၣ်လီၤဘှါဝဲဒီဖျၢၣ်ညါလီၤ. ဒီးအခီၣ်ညါသးပၢၢ်လၢအခိၣ်န့ၣ် တၢ်အလီၢ်ဆးတအိၣ်ဘၣ်. အခီပညီတၢ်အိၣ်မူပူၤန့ၣ် တၢ်အဂ့ၤတအိၣ်, တၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်လၢဒၣ်တၢ်ဝံဃၢညါပူၤလီၤ. ပတၢ်ထံၣ်မ့ၢ်ဂ့ၤ, ပတၢ်နၢ်ဟူမ့ၢ်ဂ့ၤ, အခီပညီတၢ်လၢအဟဲဘၣ်ပှၤမ့ၢ်ဂ့ၤ, တၢ်လၢ အခီပညီန့ၣ်န့ၣ် တၢ်လၢအကမၤမုာ်မၤခုပသး ဒီးမၤဂ့ၤထီၣ်ပှၤ အခဲဒီတဂၤညါန့ၣ်န့ၣ် စးထီၣ်လၢအခီၣ်ပတုၤလၢအခိၣ်န့ၣ် အိၣ်တဲဒၣ်တၢ်အမူလီၤမူကျဲယဲလီၤ. နကွၢ်ကျိၣ်စ့ဒီးတဘၣ်လီၢ်ဘၣ်စး, နကွၢ် bank ဒီးတဘၣ်လီၢ်ဘၣ်စး, နကွၢ်တၢ်ဖံးအီၣ်မၤအီၣ်စ့ဒီးတဘၣ်လီၢ်ဘၣ်စး, နကွၢ်လၢ TV ညါဒီးတဘၣ်လီၢ်ဘၣ်စး, နနၢ်ဟူတၢ်ဒီး အဃိသတးန့ၣ် အိၣ်ဒၣ်ပဘၣ်မၤလိက့ၤကစၢ်ယွၤအကလုၢ်ကထါဒီးပဘၣ်န့ၢ်ဂံၢ်န့ၢ်ဘါလၢကစၢ်ယွၤအပူၤလီၤ. အဃိသတးန့ၣ်ဒီး မ့ၢ်တၢ်ဘၣ်ဆဲးအလီၢ်ဒီးတၢ်ပူၤလီၢ်ဒီးတၢ်တီၢ်အလီၢ်လီၤ. ဒီးတဘၣ်တၢ်စံၣ်အီၤဘၣ်, တဘၣ်တၢ်မၤ, တဘၣ်တၢ်ဘိၣ်ထီၣ်အီၤဘၣ်, တဘၣ်တၢ်မၤစၢ်လီၤအီၤဒီးအသိအချါဘၣ်. အခီပညီန့ၣ် တၢ်ဆူးတၢ်ဆါယဲန့ၣ် ဖ့ၣ်ဆၢသး, အခီပညီန့ၣ် ဒ် နမူလီၤမူကျဲမ့ၢ်အိၣ်တဘျီဃီဒီး တၢ်နၢဃိမ့ၢ်ဘၣ်တဘျီဒီး ဖ့ၣ်ဆၢသး နထီၣ်ဘးတစဲးဝဲဒၣ်စး ပှၤတမၤလီၤစၢ်က့ၤတၢ်သ့ၣ်တဖၣ်န့ၣ် ပှၤတဘိၣ်က့ၤ ပှၤတမၤဘျါက့ၤတၢ်မနုၤမးတအိၣ်. အဃိသတးန့ၣ် မုၢ်မဆါတနံၤ တၢ်အိၣ်သးတၢ်မၤအသးအဖီခိၣ်န့ၣ်န့ၣ် ASEAN စၢ်တမၤဘျါနၤ, ဒီးလၢ UN စဲစၢ်တဲလၢကမၤဘျါနၤဒီး အိၣ်ဒံးဒၣ်လၢဒၣ်တၢ်လီၢ်အယံၤစဲလီၤ. အဃိသတးန့ၣ်န့ၣ်ဒီး ထံကီၢ်ခိၣ်နၢ်တနီၤနီၤဒ်ဒီး ကျဲးစၢးဒီးဖံးတၢ်မၤတၢ်ဒ်သိးဒီးကမၤဘျါက့ၤပှၤ, ဘၣ်ဆၣ်က့ဒီးကစၢ်ယွၤန့ၣ်န့ၣ် မၤဘျါဒၣ်ပှၤတဘိယူၢ်ဃီဒီးပကဘၣ်ဟဲက့ၤ ဆူအအိၣ်န့ၣ်လီၤ. ယွၤမ့ၢ်တပာ်လီၤတဲာ်န့ၣ် ပှၤလၢအအိၣ်လီၤတဲာ်တစဲးဘၣ်ဒီး ကစၢ်ယွၤ ပာ်လီၤတဲာ်န့ၢ်တၢ်လၢပတၢ်အိၣ်မူပူၤတစဲးဖိလၢကဂ့ၤထီၣ်က့ၤ ပတၢ်မုၢ်လၢ်ဖိ, ပတၢ်စူၢ်တၢ်နာ်ဖိ, ပတၢ်သန့ၤက့ၤပသးလၢကစၢ်, ကစၢ်ယွၤပာ်လီၤတဲာ်တၢ်တစဲးဖိလၢပသိးပကျါ, ပတၢ်အိၣ်ဖှိၣ်သရၣ် ပပှၤကလုာ်လၢအတီအလိၤသ့ၣ်တဖၣ်, တၢ်သ့ၣ်တဖၣ်န့ၣ်အိၣ်တ့ၢ်ဒံး, ပခိၣ်ပနၢ်လၢအတီအလိၤသ့ၣ်တဖၣ်, ဒီးသုးမုၢ်သံၣ်ဘိလၢအတီအလိၤသ့ၣ်တဖၣ်အိၣ်တ့ၢ်ဒံး ယွၤပာ်လီၤတဲာ်တ့ၢ်တၢ်တစဲးဖိ လၢပသးပဂီၢ်အံၤန့ၣ်လီၤ. မ့တမ့ၢ်ဘၣ်အဃိသတးန့ၣ်ဒီး ပကဒ်သိးဒီး စဒိၣ်ဒီးကမူရၤ ဒီးပကဟးဂီၤကွံာ်ဝဲ ခဲလၢာ်ခဲဆ့အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် တၢ်လုၢ်မၤဘူၣ်လါထီၣ်သီ, တ့ကွံာ်သုသးမၤကဆှီ, တၢ်လုၢ်ဒီးတၢ်မၤဘူၣ်ဒီးလါထီၣ်သီဒီးန့ၣ် အဝဲကစၢ်ယွၤတဲဒၣ်လၢ သးတအဲၣ်ဒိးလၢၤဘၣ်, တၢ်လုၢ်တၢ်ပာ်ယဲန့ၣ် သးတကဲးလၢၤဘၣ်, ပှၤမၤလါထီၣ်သီမုၢ်နံၤမုၢ်သီ သးတကဲးလၢၤဘၣ်, မၤကဆှီက့ၤသုသးတခီဒီး တ့စီကွံာ်သုသးဒီးမၤကဆှီက့ၤသုသးတခီ, တၢ်လုၢ်တၢ်ပာ်ဒီး တၢ်မၤဘူၣ်ဒီးလါထီၣ်သီဒီး အဝဲဆဲန့ၣ်န့ၣ် အဝဲဆဲန့ၣ်န့ၣ် အခီပညီတဘၣ်ဘၣ်ယသးလၢၤဘၣ်. အဆၢဖိ 11 ပလၢ 17 န့ၣ်ဒီး, သုလုၢ်ယၤလၢတၢ်အါကျဲၤမ့ၢ်ဘၣ်မနုၤလဲၣ်, ယွၤစံးဝဲဒၣ်, ယဘျဲးအီၤဒီးသိဖးအသိဒီးတၢ်လုၢ်မ့ၣ်အူဒီးဆၣ်ဖိကီၢ်ဖိအဘီၣ်အသိလီၤ. အဆၢဖိ 12 န့ၣ်န့ၣ်, တုၤသုဟဲအိၣ်ဖျါလၢယမဲာ်ညါဒီး မ့ၢ်မတၤဃ့န့ၢ်တၢ်တမံၤလၢသုစုပူၤ ဒ်သိးသုကယီၢ်ယဂၢၢ်ပူၤတဖၣ်န့ၣ်လဲၣ်. ယွၤအဂၢၢ်ပူၤန့ၣ်န့ၣ် ကစၢ်ယွၤမၢပှၤလၢပလဲၤလၢမနုၤအဃိလဲၣ်. ဒီးလၢခံန့ၣ် သုဟဲစိာ်တၢ်မၤဘူၣ်, ဒီးအဆၢဖိ 10 သုလါထီၣ်သီအနံၤ, ဒီးအဆၢဖိ 16 တုၤသုယံာ်ထီၣ်သုစု, ဒီးယကပာ်တဒၢယမဲာ်လီၤ. အဃိသတးန့ၣ် ကစၢ်ယွၤတဲဒၣ်လၢတၢ်တစဲးန့ၣ်န့ၣ် သုမၤဘၣ်သုသးန့ၣ်တကဆှီ. အဃိသတးကစၢ်ယွၤတဲဒၣ်အဆၢဖိ 16 န့ၣ်, တ့စီကွံာ်သုသး မၤကဆှီသုသး, သုကွံာ်တၢ်လၢသုမၤတၢ်လၢယမဲာ်ညါတက့ၢ်. မုၢ်မဆါတနံၤညါအံၤ ခီပညီတၢ်ဘူၣ်တၢ်ဘါအလုၢ်အလၢ် ဘှီထီၣ်ဝဲဒၣ်တၢ်ဂီၤတၢ်ဖီၣ် မၤကဖုဝဲ မၤကတြံၢ်ဝဲ မၤကတြူာ်ဝဲ, ဒီးမၤမုၢ်ဂီၤပှဲၤအမံၤမံၤအမျိုးမျိုး ဘၣ်ဆၣ်က့တၢ်တဂ့ၤထီၣ် မၤအသးန့ၣ်တကဆှီ. အဃိသတးန့ၣ်န့ၣ်ဒီး ပသးန့ၣ် ပကဘၣ်တ့စီကွံာ်ဝဲလီၤ. အဆၢဖိ 10 န့ၣ်စံးဝဲဒၣ် အဆၢဖိ 10 ပလၢ 17 န့ၣ်, ဝဲဒ်ဒီးကလဲၤဆူ အဆၢဖိ 10 ပတုၤလၢ 17, အဝဲတၢ်လံၣ်ဆဲန့ၣ် အဝဲတဘၣ်ကစၢ်ယွၤအသးဘၣ်, ဒီးပကဘၣ်မၤကဆှီထီၣ်က့ၤအီၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိသၢမံၤတမံၤန့ၣ်န့ၣ် အၢၣ်လီၤ ဝါအီၣ်ကီၢ်တၢ်ဂ့ၤ, ဂ့ၢ်လိာ်နးလူၤဃ့ၢ်တပူၤ, နမ့ၢ်အၢၣ်လီၤက့ၤကစၢ်ယွၤအဃိသတးန့ၣ်ဒီး နကအိၣ်မူဘၣ်က့ၤလၢတၢ်ဂ့ၤတၢ်ဝါအပူၤအံၤန့ၣ်လီၤ. နမ့ၢ်ဂ့ၢ်လိာ်ဒုဒီးအခီပညီန့ၣ် နကလူၤနၤဒီးနဃ့ၢ်က့ၤတပူၤဘၣ်အံၤန့ၣ်လီၤ. အဆၢဖိ 18 ပလၢ 20 လီၤ. ဟဲမၢ် ယွၤစံးဝဲဒၣ်, စံးကတိၤလိာ်ပသးတက့ၢ်. သုတၢ်ဒဲးဘးမ့ၢ်ဂီၤဒံးက့ၤ ကဝါက့ၤဒံးမူခိၣ်, အၢၣ်လီၤက့ၤနတၢ်ဒဲးဘး, ပီၢ်ယၢ်လီၤက့ၤနတၢ်ဒဲးဘး, ဒီးကစၢ်ယွၤကမၤကဆှီထီၣ်က့ၤ အၢၣ်လီၤဝါအီၣ်ကီၢ်တၢ်ဂ့ၤ သုသးမ့ၢ်အၢၣ်လီၤအီလီၤ, ဒီးသုမ့ၢ်ဒိကနၣ်ဒီး သုကအီၣ်ထံဂိၤကီၢ်ဂိၤအတၢ်ဂ့ၤန့ၣ်လီၤ. နမ့ၢ်ဘီလိာ်က့ၤနသး, နမ့ၢ်ဒိကနၣ်က့ၤကစၢ်ယွၤန့ၣ် နကအီၣ်ဘၣ်ထံဂိၤကီၢ်ဂိၤလီၤ. မ့မ့ၢ်သုမ့ၢ်ဂ့ၢ်လိာ်ပူထီၣ်ဒီးနးဂိၤဟီၣ်ဂိၤ ကအီၣ်ကွံာ်သုလီၤ. အဂ့ၢ်ဒ်အံၤ, ယွၤထးခိၣ်ကတိၤတၢ်လီၤ. အဃိသတးန့ၣ်ဒီး ပှၤအံၣ်စရ့လးဖိအတၢ်အိၣ်မူ အဝဲန့ၣ်အဆၢဒိၣ်တၢလီၤ. မ့ၢ်ဒ်သိးကဒိကနၣ်က့ၤကစၢ်ယွၤ ကပီၢ်ယၢ်လီၤက့ၤအသး, ဒီးအဝဲကဃၣ်လိာ်က့ၤအသး, ကမၤကဆှီထီၣ်က့ၤအသး, ဒီးသုတမၤထဲတၢ်လုၢ်တၢ်ပာ်လၢတၢ်သူၣ်အၢသးသီ တၢ်အဲၣ်လီၤကွံာ်က့ၤထဲအသးတဂ့ၤ. အဃိသတးန့ၣ်ဒီး ဟဲမၢ်, အခီပညီန့ၣ်န့ၣ် ပှၤလၢတၢ်ဘှံးအသးဧၢ, ဟဲစ့ၢ်ကီး, ကစၢ်ယွၤန့ၣ် ကဟ့ၣ်က့ၤပှၤတၢ်အိၣ်ဘှံးအံၤန့ၣ်လီၤ. အဝဲမ့ၢ်ဝဲဒၣ် တၢ်ဂ့ၢ်သၢမံၤတမံၤလီၤ. တၢ်ဂ့ၢ်လွံၢ်မံၤတမံၤန့ၣ် အဆၢဖိ 21 ပလၢ 38 လီၤ. ဝ့ၢ်ကလုၢ်တီထီဒါယွၤ, ယွၤကမၤလၢာ်အီၤကိးဂၤ, ဝ့ၢ်လၢအကလုၢ်တီန့ၣ် မ့ၢ်ထီဒါက့ၤကစၢ်ယွၤအဃိသတးန့ၣ်ဒီး ကစၢ်ယွၤကမၤလၢာ်ကွံာ်ဝဲခဲလၢာ်ခဲဆ့န့ၣ်လီၤ. အဆၢဖိ 21 န့ၣ်န့ၣ် ဝ့ၢ်လၢအကလုၢ်တီန့ၣ် ကဲထီၣ်လံ ပှၤဃဲသဲမုၣ်မးလဲၣ်, ပှဲၤတ့ၢ်ဝဲဒီးတၢ်စံၣ်ညီၣ်တီဒီးတၢ်တီတၢ်လိၤန့ၣ် အိၣ်ဝဲဆိးဝဲလၢပှဲၤ. မ့မ့ၢ်ခဲကနံၣ်အံၤ မၤသံပှၤကညီတဖၣ်လီၤ. နကျိၣ်စ့ကဲထီၣ်တၢ်ထီၣ်အ့, နစပံးထံဃါဃုာ်အသးဒီးထံလီၤ. နပဒိၣ်ဖးဒိၣ်တဖၣ်မ့ၢ်ပှၤလၢအပူထီၣ်တၢ်, ဒီးဒီတံၤဒီသကိးလၢပှၤဃုာ်တၢ်ဘျၣ်တၢ်လီၤ. အဲၣ်ဒိးခိၣ်ဖးကိးဂၤဒဲး, ဒီးဃ့တၢ်ဟ့ၣ်ဒီးတၢ်စံၣ်ညီၣ်, တစံၣ်ညီၣ်န့ၢ်ပှၤဖိၣ်ဃဲအကီၢ်ဘၣ်, ဒီးပှၤမုၣ်ကမဲအကီၢ်န့ၣ် တဟဲဘၣ်ဆူအအိၣ်ဘၣ်. အခီပညီန့ၣ် ပဒိၣ်ပပှၢ်စီၤလိၤစီၤပၤ ထံကီၢ်ခိၣ်နၢ်သ့ၣ်တဖၣ်န့ၣ် အဝဲအံၤန့ၣ် တမၤတၢ်တီတၢ်လိၤဘၣ်, ပူထီၣ်ကစၢ်ယွၤ တအဲၣ်ဒိးတၢ်တီအဲၣ်ဒၣ်ထဲခိၣ်ဖးလၢ်စိၤလီၤ. မၤသးဒ်န့ၣ်ဒီး ကစၢ်တၢ်သုးမုၢ်ဂီၢ်မုၢ်ယွၤအံၣ်စရ့လးလၢ တၢ်ဒိၣ်တၢ်ဆူၣ်တဂၤစံးဝဲဒၣ်အၣ်လၣ်, ယကမၤမုာ်ထီၣ်က့ၤယသးဒီးပှၤထီဒါယၤ, ဒီးယကမၤဆၢတၢ်အၢလၢယဒုၣ်ယဒါတဖၣ်န့ၣ်လီၤ. ယကဃၣ်စုဆူအအိၣ် ဒီးယကပှံာ်ထီၣ်ကွံာ် နစ့လၢအ့ၣ်, ဒီးယကဟံးထီၣ်ကွံာ်နပှၢ်ဧိၤတြၤဧိၤခဲလၢာ်, ဒီးယကဒုးအိၣ်ထီၣ်က့ၤနၤလၢစံၣ်ညီၣ်ကွီၢ် ဒ်လၢအဂံၢ်ခိၣ်အသိးန့ၣ်, ဒီးနပှၤကူၣ်လိာ်အသးဒ်လၢအခီၣ်ထံးအသိးန့ၣ်လီၤ. လၢတၢ်န့ၣ်အလီၢ်ခံ တၢ်ကကိးနၤလၢတၢ်တီတၢ်လိၤအခူအဝ့ၢ်လၢအကလုၢ်တီလီၤ. အခီပညီ နကဘၣ်တၢ်စံၣ်ညီၣ်, နကဘၣ်ဘှီက့ၤနသး, နကဘၣ်ဒိးတၢ်စံၣ်ညီၣ်, ဒီးခဲအံၤမး နကကဲက့ၤဝဲဒၣ် ပှၤလၢအတီအလိၤလီၤ. ပှၤမၤကမၣ်တၢ်ဖိ, ပှၤတၢ်ဒဲးဘးဖိကတုၤလၢတၢ်အဂီၢ်တပူၤဃီ, ဒီးပှၤလဲၤသဒၣ်ယွၤန့ၣ် ကလၢာ်ဝဲလီၤ. အခီပညီန့ၣ် ကစၢ်ယွၤကတိၤတၢ်, ကစၢ်ယွၤကမၤတၢ် ဒီးအဆၢဖိ 31 န့ၣ်စံးဝဲဒၣ်, ဒီးပှၤအဂံၢ်ဆူၣ်န့ၣ် ကကဲထီၣ်ဒ်လုၢ်ခီအ့ၣ်အသိး, အခီပညီန့ၣ် မ့ၢ်လုၢ်ခီန့ၣ် ပှၤမ့ၢ်ဒွဲၣ်လၢမ့ၣ်အူတဘျီဃီဒီး အိၣ်တ့ၢ်ဒၣ်အအ့ၣ်ပှဲၤန့ၣ် နအူဒီးဒ်ကွံာ်လီၤ. ပှၤအဆူၣ်န့ၣ် အဂံၢ်ဘါတအိၣ်ဘၣ်နီၤ. ဒီးအမၤတၢ်ဒ်မ့ၢ်ဖီအသိး, မ့ၣ်အူကအီၣ်ကွံာ်အီၤတပူၤဃီ, ဒီးတၢ်တမၤလီၤပံာ်ဘၣ်ဝဲဘၣ်. အခီပညီန့ၣ်န့ၣ် တၢ်အိၣ်မူအဝဲန့ၣ် ကကဲထီၣ်က့ၤပှၤလၢအထီဒါက့ၤကစၢ်ယွၤန့ၣ် ကဘၣ်တၢ်မၤဟးဂီၤကွံာ်အီၤခဲလၢာ်ခဲဆ့. အဝဲန့ၣ်မ့ၢ်ဝံယၡါယၤအတၢ်ကတိၤလၢအဆၢဒိၣ် 1 လီၤ. အခီပညီန့ၣ် ကဘၣ်ဃၣ်လိာ်က့ၤအသး, ကဘၣ်အိၣ်မူက့ၤလၢတၢ်အိၣ်မူလၢကစၢ်ယွၤကမၤကဆှီထီၣ် မ့တမ့ၢ်ဘၣ်အဃိသတးန့ၣ်ဒီး အဂံၢ်ဘါန့ၣ်ကမ့ၢ်ဒၣ်တၢ်ကလီကလီအံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ဝံဖးဒိၣ်တဂၤကတိၤဆိတၢ်ဒ်သိးဒီး ပကပီၢ်ယၢ်လီၤက့ၤပသး, ပထံၣ်လီၤက့ၤ ပတၢ်အၢတၢ်သီပသး, ပကဃၣ်လိာ်က့ၤပသးဆူကစၢ်ယွၤအအိၣ်, မ့တမ့ၢ်အဃိသတးန့ၣ်ဒီး တၢ်အၢတၢ်သီတၢ်ဒဲးဘးသ့ၣ်တဖၣ် ကလူၤပှၤဒီးတထံၣ်ဃီလီၤ. လၢတၢ်န့ၣ်အဃိသတးဒီး လၢပထံပကီၢ်အဂီၢ် ဘီမုၢ်တဘ့ၣ်အံၤအဂီၢ်န့ၣ်န့ၣ် ပမၤတၢ်လီၤလီၤဆီဆီတသ့ဘၣ်. အိၣ်ဒၣ်ပဃ့ထီၣ်တၢ်ညီလၢကစၢ်လၢ ကစၢ်ယွၤကဆိၣ်ဂ့ၤက့ၤ ဒ်သိးဒီးကအိၣ်မူက့ၤလၢတၢ်တီတၢ်လိၤတၢ်စီတၢ်ဆှံဒီး ပဝဲလၢအသ့ၣ်ညါတ့ၢ်လံကစၢ်ယွၤသ့ၣ်တဖၣ်အံၤန့ၣ် ပကအိၣ်မူက့ၤလၢတၢ်ပီၢ်ယၢ်လီၤက့ၤသး တၢ်ဃၣ်ကဒါက့ၤသးဒီး ယွၤအလၤကပီၤ ယွၤအစိကမီၤကလီၤဘၣ်လၢပလိၤဒီး ပှၤထံၣ်ထီၣ်က့ၤယွၤအဘီအမုၢ်တၢ်တီတၢ်လိၤဒီး ပှၤဃၣ်က့ၤပသးဆူကစၢ်ယွၤဒီး ထံကီၢ်တဘ့ၣ်ကအိၣ်မူဘၣ်က့ၤလၢ တၢ်တီတၢ်လိၤအပူၤကသ့ဒၣ်ဝဲ မၤစၢၤက့ၤပှၤ ဒီးဆိၣ်ဂ့ၤက့ၤပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိး ပှၤဘၣ်သုးလီၢ်သုးကျဲဒီး ပှၤဘၣ်ဆူးဘၣ်ဆါ အိၣ်ဒီးမဲာ်ထံမဲာ်နိ တၢ်အၢတၢ်နးသ့ၣ်တဖၣ်အပူၤန့ၣ် ကစၢ်ယွၤဆိၣ်ဂ့ၤက့ၤ ကစၢ်ယွၤကမၤစၢၤက့ၤ အဝဲသ့ၣ်ပှၤကလုာ်ခိၣ်နၢ်သ့ၣ်တဖၣ် ဒီးပှၤသုးမုၢ်သံၣ်ဘိသ့ၣ်တဖၣ် ဒီးပပှၤထံဖိကီၢ်ဖိသ့ၣ်တဖၣ် ကစၢ်ယွၤဆိၣ်ဂ့ၤက့ၤ ဒီးကလုာ်ခဲလၢာ်ခဲဆ့စ့ၢ်ကီးန့ၣ် ကစၢ်ယွၤကအိၣ်ပိာ်မၤစၢၤဒီးထံကီၢ်တဘ့ၣ်အံၤ ကအိၣ်မူဘၣ်က့ၤလၢတၢ်တီတၢ်လိၤတၢ်ဃူတၢ်ဖိးတၢ်စီတၢ်ဆှံအပူၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.